မိၢ်ပၢ်ဒီပုၢ်ဝဲၢ် ယွၤအပှၤဂီၢ်မုၢ်ကိးဂၤဒဲး, အဝဲအံၤန့ၣ် ပကထံၣ်ဘၣ်ဝဲဒၣ် လီၤဆီဒၣ်တၢ်လၢ အံၣ်စူၣ်ဂီၤသုတၢ်မၤစၢၤသ့ၣ်တဖၣ်လၢအမ့ၢ်ဝဲဒၣ် တၢ်ကတ့ထီၣ်ဝဲဒၣ်ထူၣ်စုညါတဘ့ၣ်လၢ မုၢ်စ့ခိၣ်တၢ်ထုကဖၣ်ဒၢးလၢလၢၢ်ဖီခိၣ်အံၤန့ၣ် အဝဲအံၤ ပစးထီၣ်တ့ထီၣ်ဒီးစးထီၣ်ထီထီၣ်ဝဲဒၣ် ထူၣ်စုညါလံ. ထူၣ်စုညါန့ၣ် အထီဘိဝဲဒၣ် 18 ပ့ၤ, ဒီးအလိဘၣ်န့ၣ်အိၣ်ဝဲဒၣ် 3 ဘ့ၣ်ပာ်လဲၣ်, 3 ဘ့ၣ်ပာ်လဲၣ်မ့ၢ်နီၤ. အဃိသတးန့ၣ်ခီန့ၣ်န့ၣ်ဒီး ပတၢ်သူၣ်ထီၣ်အီၤဒီး ပစးထီၣ်သူၣ်ထီၣ်အီၤလံ. တၢ်ဖိတၢ်လံၤတၢ်ပီးတၢ်လီ ပှၤစုသ့ဖိသ့ၣ်တဖၣ်အစးထီၣ်တ့ထီၣ်ဘှီထီၣ်န့ၢ်ပှၤ ဒီးမၤန့ၢ်ပှၤလံမ့ၢ်နီၤ. အဃိသတးအီၤဒီး ပတၢ်ဖံးတၢ်မၤခဲလၢာ်အဖီခိၣ်ခီဒီး ဝံတိာ်တီဆှၢ ဒီးကျဲသ့ၣ်တဖၣ် တၢ်ကီတၢ်ခဲအိၣ်ဝဲဒၣ် ခီဖျိသးလၢ ကါကျဲတဖျိဘၣ်အဃိသတးန့ၣ်ဒီး ပဘၣ်ဝံဘၣ်ယိးလၢပှၤကညီ ပဘၣ်တီလၢ စဲးကၢၢ် အဃိသတးဒီး ပတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်ဒ်လၢာ်အါမး. အဃိသတးဒီး မိၢ်ပၢ်ဒီပုၢ်ဝဲၢ်လၢ ယွၤပှၤဂီၢ်မုၢ်လၢသူၣ်အိၣ်သးအိၣ်ဒံး ပတၢ်ဖံးတၢ်မၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါဆီၣ်ထွဲ ပတၢ်ဖံးတၢ်မၤ တၢ်ရဲၣ်တၢ်ကျဲၤ လီၤဆီဒၣ်တၢ်မုၢ်စ့ခိၣ်တၢ်ထုကဖၣ်ကရူၢ် အတၢ်သူၣ်ထီၣ်ဘှီထီၣ်သ့ၣ်တဖၣ်အံၤန့ၣ် မ့ၢ်သူၣ်အိၣ်သးအိၣ်ယူာ်ဃီၤဒံးတၢ်မၤစၢၤသ့ၣ်တဖၣ်ယူာ်ဃီၤသ့လီၤန့ၣ် ပအဲၣ်ဒိး ဒုးသ့ၣ်ညါဝဲဒၣ်မိၢ်ပၢ်ဒီပုၢ်ဝဲၢ် သရၣ်သမါကိးဂၤဒဲး ယွၤပှၤဂီၢ်မုၢ်ကိးဂၤဒဲး လၢတၢ်ဖံးတၢ်မၤတခါအံၤအဖီခိၣ်, ဒီးတကးဒံးဘၣ် ပတၢ်သူၣ်ထီၣ်ဘှီထီၣ်ဒုး ကအိၣ်ဒံးဝဲတဘျုးခါလၢအမ့ၢ်ဝဲဒၣ် တၢ်ကဘှီဂ့ၤထီၣ်က့ၤဝဲဒၣ် တၢ်ထုကဖၣ်အဒၢး, တၢ်ထုကဖၣ်အဒၢးလၢပတ့ထီၣ်လၢ အပူၤကွံာ်လၢပပာ်စီဆှံတ့ၢ်အီၤ လၢမိၢ်ပၢ်ဒီပုၢ်ဝဲၢ် ခိၣ်နၢ်သရၣ်သမါသ့ၣ်ညါတ့ၢ်လံအသိးန့ၣ်ဒီး ထံၣ်လၢတၢ်တ့ထီၣ်လၢသ့ၣ်လီၤ. လီၤဆီဒၣ်တၢ်အထူၣ်သ့ၣ်တဖၣ်လၢသ့ၣ်လီၤ. ဒီးပအူသ့ၣ်တဖၣ် မူခိၣ်ကလံၤသီၣ်ဂီၤသ့ၣ်တဖၣ် တၢ်ကိၢ်တၢ်ခုၣ်တဘၣ်လီၢ်ဘၣ်စး အဃိသတးဒ်သိး တၢ်သူၣ်ထီၣ်ဝဲတူၢ်ဝဲဒၣ် တၢ်သ့ၣ်တဖၣ်ကန့ၢ်အဂီၢ်န့ၣ်ဒီး တနံၤအံၤန့ၣ် ပအိၣ်ဒီးတၢ်ရဲၣ်တၢ်ကျဲၤလၢပကဘှီဂ့ၤထီၣ်က့ၤအီၤ လၢပကဒူၣ်က့ၤအီၤလၢအအိၣ် ပကထီထီၣ်က့ၤအထူၣ်လၢထးအဃိသတးဒီး ပတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်အိၣ်ဝဲဒၣ်, ဒီးဒ်န့ၣ်စ့ၢ်ကီး ပတၢ်သူၣ်ထီၣ်အသီအိၣ်ဝဲဒၣ်ဒံးတဖျၢၣ်ဒံးလၢ ပမၤပျီဃာ်အလီၢ်လၢ ဒဲဖိတဖျၢၣ်န့ၣ် အချၢဃံလၢတၢ်ပျီဖးလဲၢ်တဘ့ၣ်န့ၣ်အပူၤန့ၣ်ခီန့ၣ်န့ၣ်ဒီး ပကတ့ထီၣ်ဝဲဒၣ်တၢ်အိၣ်ကဒုအလီၢ် တၢ်ဖီအီၣ်အလီၢ် တမှံၤတပျီၤ ဒီးယွၤအပှၤဂီၢ်မုၢ်သ့ၣ်တဖၣ်လၢ မ့ၢ်အဲၣ်ဒိးဟဲထီၣ်ဒီး ဘါထုကဖၣ်မ့ၢ်ဂ့ၤ, ဘူၣ်သကိးဘါသကိးမ့ၢ်ဂ့ၤ, ဒီးပာ်ဖှိၣ်မၤသကိးမ့ၢ်ဂ့ၤ, ဒီးဟဲအိၣ်ကဒုကသ့အဂီၢ် ပကတ့ထီၣ်တၢ်သူၣ်ထီၣ်အသီတဖျၢၣ်, အဃိသတးဒီး တၢ်သူၣ်ထီၣ်ခဲလၢာ်န့ၣ် အိၣ်ဝဲသၢဖျၢၣ်လၢပကဘၣ်ဘှီအီၤလၢ တနံၣ်အတီၢ်ပူၤအဃိသတးဒီး တလိၣ်ဘၣ်စ့ၢ်ကီးမိၢ်ပၢ်ဒီပုၢ်ဝဲၢ် သရၣ်သမါသ့ၣ်တဖၣ် လၢကသူၣ်အိၣ်သးအိၣ်ဆီၣ်ထွဲဒံးပှၤ ပတၢ်ရဲၣ်တၢ်ကျဲၤအံၤ, ဒီးပဝဲသ့ၣ်တၢ်ထုကဖၣ်ကရူၢ်ဒီးတၢ်သူၣ်ထီၣ်ဘှီထီၣ် အဝဲၤဒ့သ့ၣ်တဖၣ်အီၤဒီး ပဖံးမူဒါလၢပကအံးထွဲကွၢ်ထွဲ ဒီးပရဲၣ်ကျဲၤ ဒ်သိးလၢမိၢ်ပၢ်ဒီပုၢ်ဝဲၢ် ယူာ်ဃီၤအတၢ်မၤစၢၤသ့ၣ်တဖၣ်အံၤ, ဒီးတၢ်ကပၢၤက့ၤရဲၣ်သဲကတီၤသး ကလဲၤဘၣ်ဂံၢ်ဘၣ်ဝီအဂီၢ်ခီန့ၣ် ပဝဲလၢတၢ်သူၣ်ထီၣ်ဘှီထီၣ်အဝဲၤဒ့ခီန့ၣ်န့ၣ်ဒီး ပမၤသကိး လၢအမ့ၢ်ဝဲဒၣ် ယၤသးပှၢ်ဘၢၣ်ဘှဲကၠီၤ, ဒီးဒ်န့ၣ်ပှၤခံဂၤတဂၤလၢအမ့ၢ်ဝဲဒၣ် ပသရၣ်သ့ၣ်ဖျၢၣ် ခူၣ်စုညါ, ဒီးပှၤသၢဂၤတဂၤမ့ၢ်ဝဲဒၣ် ပပုၢ်ဒ့ခွါ သရၣ်စီၤကၤရံ, ဒီးပဝဲဒၣ်သၢဂၤအံၤဒီး ပဟံးမူဒါလၢတၢ်သူၣ်ထီၣ်ဘှီထီၣ် တၢ်လိၣ်ထီၣ်ကဲထီၣ် တကပၤဘၣ်. အဃိသတးန့ၣ်န့ၣ်ဒီး ခဲအံၤအီၤန့ၣ် ပတီခိၣ်ရိၣ်မဲ ဒီးပရဲၣ်ကျဲၤ ပထံဖိလီၤပသးသၢဂၤလၢ တၢ်ခဲလၢာ်လၢ မိၢ်ပၢ်ဒီပုၢ်ဝဲၢ် ယွၤပှၤဂီၢ်မုၢ်ယူာ်ဃီၤတၢ်မၤစၢၤသ့ၣ်တဖၣ် ပရဲၣ်သဲကတီၤဒီး ပမၤလၢအဂ့ၤကတၢၢ် ဒ်သိးလၢစရီပတီၢ်သ့ၣ်တဖၣ် ကဘၣ်လီၤဖိးမံ တၢ်ခဲလၢာ် ကဒုးသးခုက့ၤယွၤပှၤဂီၢ်မုၢ် လၢ သူၣ်အိၣ်သးအိၣ်ဒီးယူာ်ဃီၤတၢ်မၤစၢၤသ့ၣ်တဖၣ်, ဒီးကထံၣ်ဘၣ်စ့ၢ်ကီးဒီး ကမုာ်လၤသးခုအါထီၣ်ဒီးကဟ့ၣ်ဂံၢ်ဟ့ၣ်ဘါအါထီၣ်ပှၤအဂီၢ်လီၤမ့ၢ်နီၤ. မ်ယွၤဆိၣ်ဂ့ၤ ယွၤပှၤဂီၢ်မုၢ်ဒီး ပှၤကိးဂၤဒဲးတက့ၢ်. တၢ်ဘျုး. နကွၢ်ယဝဲ ဖးလံကျိဒုန့ၣ် ကဒိးဆဲကဲလီၤ. နယူသ့ၣ်အါဝဲန့ၣ် တဘၣ်ယူဘၣ် တဘၣ်ယူသ့ၣ် တဘၣ်ယူဝၣ်ဒီး သးဖှံပှၤဝဲကပၢၤထီၣ်ကနံၤယွၤ အဝဲအံၤကဲသ့ၣ်သမါ တနံၤညါပတီထီၣ်ဘံလါမ့ၢ် အထၢၣ် 20 ဘၣ်ယိၣ်လၢ တၢ်ကဘၣ်စိာ်အဃိသတးန့ၣ် ဘၣ်မၤဆိကလီၤဘီတ့ၢ်န့ၣ် အလၤလၤလၤ အဝဲလၢတၢ်သူၣ်ထီၣ်လၢတၢ်ကမၤဝံၤဒီးတၢ်ထုကဖၣ်တဖျၢၣ်မး ထုကဖၣ်တဖျၢၣ် တဖျၢၣ် အဝဲအံၤန့ၣ် ပငါတီဝဲဒၣ်ကဲရံၤသမါ တၢ်ဖိတၢ်လံၤ တၢ်ပီးတၢ်လီလၢ တၢ်ကဘှီဂ့ၤထီၣ်ဂ့ၤ တၢ်ထုကဖၣ်ဒီးလါမ့ၢ် အဝဲအံၤ ပထံၣ်ဘၣ်ဝဲဒၣ်လၢ တနံၤညါအံၤန့ၣ် ပကတီဒၣ်လၢာ်လီၤ. မူလ့ၤဝသးဒီးတဂ့ၤဘၣ်, မူခိၣ်ကလံၤသီၣ်ဂီၤတဘၣ်လီၢ်ဘၣ်စးဘၣ်, တၢ်ကချုးလီၤကလံၤကအုကဟဲအဃိသတးန့ၣ်ဒီး တနံၤညါအံၤ ကစၢ်ယွၤတၢ်စံးတၢ်ကတိၤအဃိသတးဒီး ပစံးဘျုးဘၣ်ဒီပုၢ်ဝဲၢ်လၢ ကီဆှၢန့ၢ်ပတၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ် လၢတၢ်သူၣ်ထီၣ်ပီးလီသ့ၣ်တဖၣ် ဒ်သိးသုတဘၣ်စိာ်ဘၣ်စိာ်တဂ့ၤအဂီၢ် တၢ်ခွဲးတၢ်ယာ် လၢပကသူၣ်ထီၣ်ဘၣ် ပတၢ်သူၣ်ထီၣ်ဖဲမုၢ်ဆ့ၣ်ခိၣ် အကစၢ်ဒီခိၣ်ဖဲအံၤန့ၣ်လီၤ. အဃိသတးလၢပတၢ်သူၣ်ထီၣ်တဘျီညါပအိၣ်ဒီးတၢ်ပာ်လီၤနီၢ်ခိၣ်ဆူ အဃိသတးလၢနီၢ်ခိၣ်ဆူတၢ်ရဲၣ်တၢ်ကျဲၤတဘျီညါ တၢ်ခဲလၢာ်ကဘၣ်လီၢ်ဘၣ်စးန့ၣ် ပကအိးထီၣ်တၢ်ဘါ အတၢ်ရဲၣ်တၢ်ကျဲၤတဘျီညါလၢပသရၣ်သံကွဲမး ပဘါထုကဖၣ် စံးယွၤတၢ်ဆိၣ်ဂ့ၤ လၢပဝဲဒၣ်တၢ်သးကညီၤသ့တၢ်ရဲၣ်တၢ်ကျဲၤပၢ်ယွၤလၢမူခိၣ်ဧၢ, စံးဘျုးစံးဖှိၣ်ဘၣ်စ့ နဒုးနဖှိၣ်တဒိၣ်အါအါ, နမၤတၢ်ဒိၣ်နမ့ၢ်တၢ်ဒိၣ်, နဒုးနဲၣ်စ့ၢ်ကီးဒံးတၢ်ဒိၣ်လၢပဂီၢ်ဒီးပသးခု မ်နမံၤကဘၣ်တၢ်စံးထီၣ်ပတြၢၤမၤလၤကပီၤအသုတဂၤ, ဂီၤညါအံၤ စံးဘျုးစံးဖှိၣ်ဘၣ်စ့ နဒုးနဖှိၣ်တဒိၣ်အါအါလၢနကတဲာ်ကတီၤက့ၤတၢ်ဆိၣ်ဂ့ၤ လၢပအိၣ်ဝဲဒၣ်ဒီးပမုၢ်ဆ့ၣ်ခိၣ်တၢ်ထုကဖၣ်အဟံၣ် ဒီးဒ်ပဃ့ဖိတ့ၢ်လံကစၢ်သးဘိအသိးန့ၣ် ကစၢ်သးဘိဆိၣ်ဂ့ၤပှၤ, ဒီးပသူၣ်ထီၣ်ဘၣ်ဝဲဒၣ်တၢ်ထုကဖၣ်အဟံၣ်ဝံၤလံဒီး နီၢ်ခိၣ်ဆူ အဃိန့ၣ် ကနဲၣ်ပှၤကတီၢ်လီၤနီၢ်နီၢ်ခိၣ်ဆူန့ၣ် သရၣ်ဒိၣ် အဝဲဒၣ် ဟ့ၣ်လီၤဝဲဒၣ်တၢ်ကလုၢ် လၢပှၤကတီၢ်လီၤနီၢ်ခိၣ်ဆူ ဝဲဒၣ်နီၢ်ခိၣ်ဆူ နီၢ်ခိၣ်ဆူ ပတဲတဂၤန့ၣ် ပသရၣ် ကီၢ်စ့ ခံဂၤတဂၤန့ၣ် ပသရၣ် ပဝဲကၠီ ခံဂၤတဂၤသရၣ်ပဝဲကၠီ သၢဂၤတဂၤန့ၣ် ဖုအကူလ့ပၢ်စ့ၢ်ကီးန့ၣ်လီၤ. ခဲကနံၣ်အံၤ နီၢ်တဘိ လၢပၢ်ကစၢ် ဖိခွါကစၢ် သးစီဆှံကစၢ် လၢယွၤလၤကပီၤအဂီၢ်န့ၣ် ပပျၢ်လီၤနီၢ်ခိၣ်ဆူလၢတၢ်သူၣ်ထီၣ်အဂီၢ်န့ၣ်လီၤ. ပပၢ်သးဘိစီဆှံယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤဘၣ်နၤဒိၣ်မးလီၤ. မ့ၢ်လၢနဘျုးနဖှိၣ် ဒီးလၤနကပီၤအဃိဒီး ပဒိးဘၣ်က့ၤတၢ်ခွဲးတၢ်ယာ်လၢ မုၢ်ဂီၤနၣ်ရံၣ်အံၤ လၢနကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤလီၤ. မ့ၢ်ယွၤအဘျုးအဖှိၣ်အသးတတုာ်ဘၣ်ပှၤသတးဒီး ပတတုၤဘၣ်သုတၢ်ဂီၤဘၣ်. အဘျုးအဖှိၣ်အသီအိၣ်ဝဲကိးဂီၤဒဲး, နမၤတီနကနုာ်လီၤတုၤလၢဆၢဖိ ပၢ်ယွၤဧၢ, တနံၤညါ လၢတၢ်အိၣ်မူ တၢ်လဲၤခီဖျိန့ၣ်ဒီး တၢ်စးထီၣ်က့ၤတၢ်ဖံးတၢ်မၤ ဒ်အမ့ၢ်ဝဲဒၣ်တၢ်သူၣ်ထီၣ်အသိးန့ၣ်လီၤ. နဟ့ၣ်န့ၢ်သးပှၤဟီၣ်ခိၣ်ကပံာ် တကဝီၤအံၤ ပကစၢ်ယွၤ တၢ်ဂ့ၢ်တယုၢ် လၢမ့ၢ်ဝဲဒၣ် တၢ်ဟ့ၣ်လီၤသးလၢယွၤ, တၢ်ဟ့ၣ်လီၤပသးလၢယွၤ, ခီန့ၣ် 314, ခီန့ၣ် 314, အဃိန့ၣ် ပတၢ်အံၤဟံးန့ၢ်စၢ်ဧၢ, ပှၤစီဆှံမုၢ်ဂီၤခဲလၢာ်, ယမ့ၢ်မ့ၢ်ခိၣ်ဆၢကတီၢ် ဒုးလဲၤဘျ့လဲၤထါအသိး, ဒုးလဲၤဘျ့လဲၤထါအသိး, အဝဲဒၣ် ဒုးဆဲးမး, တၢ်ကီဆၢဒၣ် ယတၢ်အံၤဟံးန့ၢ်စၢ်, ပၢ်စီဆှံနဂီၢ်ခဲလၢာ်, ယမုၢ်နံၤခိၣ်ဆၢကတီၢ်, ဒုးလဲၤဘျ့လဲၤထါအသိး, ဒုးလဲၤဘျ့လဲၤထါအသိး, ဒ်ယစုဒုးမၤနတၢ်, မ်တၢ်အဲၣ်နၤပယသး, ယခိၣ်ဒံးမီၢ်လၢအထွဲ, သ့မၤလၢန, သ့မၤလၢနဂီၢ်နံၤခဲ ဒုးသးဝံၣ်ယၤနၤထီဘိ, စံးပတြၢၤစီၤပၤဖးဒိၣ်, ယဒိးက့ၤမီၢ်လၢအတဲ, ပှၤဂၤလၢကစၢ်အကဲ, ပှၤဂၤလၢကစၢ်အကဲ ယတၢ်ထူးတီၤခဲလၢာ်န့ၣ်, မ်အကဲနတၢ်တက့ၢ်. ဒ်ပှၤမၤဟံၣ်တဖၣ်အခိၣ်လၢအကူၣ်တၢ်သ့တဂၤအသိးန့ၣ်, ယပာ်လီၤလံဟံၣ်အခီၣ်ထံးလံ, ဒီးပှၤဂၤသူၣ်ထီၣ်တၢ်လၢအဖီခိၣ်လီၤ. ဘၣ်ဆၣ်ဒီးမ့ၢ်အသူၣ်ထီၣ်တၢ်လၢအဖီခိၣ်ဒ်လဲၣ်ဒ်လဲၣ်န့ၣ်, မ်အပလီၢ်အသးဆူၣ်ဆူၣ်တက့ၢ်. န့ၣ် ပှၤလၢအကဟ့ၣ်ဂံၢ်ဟ့ၣ်ဘါပှၤ ပသရၣ်ဒိၣ်လၢလုၢ်တီလၢကစၢ်ယွၤကလုၢ်ကထါနီၤ တုၤတၢ်ဆၢကတီၢ်လၢစုပူၤလီၤ. ပစံးဘျုးယွၤလီၤ. ပဆၢထၢၣ်ဘျဲဆၢထၢၣ်လံ, ပတမၤထီထီဘၣ်. ဖဲလံာ်ယိၤၡူဆၢဒိၣ် 4 န့ၣ်, အဝဲန့ၣ်မ့ၢ်ဝဲဒၣ်ပှၤအံၣ်စရ့လးဖိ အတၢ်ခီဂာ်ဝဲဒၣ် ယၤဒ့ၣ်, အဃိန့ၣ်ဒီး ဖဲတချုးတၢ်ခီဒံးယၤဒ့ၣ်ဆၢကတီၢ်န့ၣ်, တၢ်ပိာ်လီၤတဲလီၤ တၢ်ဃုထၢဃာ် တၢ်လၢကဘၣ်မၤဝဲ, ဒီးလီၤဆီဒၣ်တၢ် ဃုထၢဒီးဒူၣ် 12 ဒူၣ်, တဒူၣ်တဂၤ တဒူၣ်တဂၤ လၢကစိာ်ဝဲဒၣ်လၢၢ်န့ၣ်, ကဟံးထီၣ်ဝဲလၢၢ်န့ၣ်, လၢၢ်န့ၣ်လၢတၢ်ဟံးထီၣ်လၢတၢ်ခၢၣ်သး, ဒီးတၢ်လဲၤပာ်အီၤလၢ မုၢ်နၤခီလၢကမံဝဲအလီၢ်, ဒီးပတဲလၢအဖုၣ်လီၤ. လၢတၢ်ဂ့ၢ်ဒ်သိးအံၤအဃိန့ၣ်, တဆီဘၣ်တဆီန့ၣ်, ထံယၤဒ့ၣ်န့ၣ် လၢအဒိၣ်ဝဲန့ၣ် အိၣ်ပတုာ်ဝဲဒီးပှၤဂီၢ်မုၢ်ခီဝဲသ့. အဃိသတးဒီး ပမၤလိန့ၢ်တၢ်လၢ လၢၢ်ထူၣ်တခါအံၤန့ၣ် လၢၢ် 12 ဖျၢၣ်န့ၣ် တဲဒၣ် ကမ့ၢ်ဝဲဒၣ်တၢ်ပနီၣ် တၢ်စံၣ်စိၤတဲစိၤ လၢသုးခိၣ်စိၤလံၤစိၤ အဃိသတးဒီး မ့ၢ်စ့ၢ်ကီး တၢ်မၤလိန့ၢ်တၢ် လၢတၢ်ခီတဲာ်ဝဲ ထံအံၤသ့ဝဲန့ၢ်ဝဲန့ၣ် ခီဖျိလၢ ကစၢ်တၢ်ဒိကနၣ်ကစၢ်ယွၤအကလုၢ်, ဒီးဒ်န့ၣ်အသိးစ့ၢ်ကီး မ့ၢ်စ့ၢ်ကီး ပတဲလၢတၢ်ပနီၣ်တခါလၢအိၣ်စံာ်အိၣ်ကျၢၤ လၢဘၣ်တၢ်စံးကတိၤအီၤတုၤလၢတနံၤညါအံၤန့ၣ်လီၤ. ဒီးတၢ်ခံခါတခါန့ၣ်န့ၣ် 1 ကရံၣ်သူး အဆၢဒိၣ် 3 အဆၢဖိ 9 န့ၣ် အဝဲန့ၣ်န့ၣ် အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်တဖၣ်လီၤ. သုမ့ၢ်ယွၤခု သုမ့ၢ်ယွၤတၢ်သူၣ်ထီၣ် အဝဲန့ၣ်န့ၣ် အါဒၣ်တက့ၢ် လံာ်စီဆှံတပာ်လုၢ်ပာ်ပှ့ၤဝဲတၢ်သူၣ်ထီၣ် လၢနီၢ်ခိနီၢ်ခီတပၤန့ၣ် ဒိၣ်ဒိၣ်မုၢ်မုၢ်ဘၣ်. ပာ်လုၢ်ပာ်ပှ့ၤတၢ်သူၣ်ထီၣ်လၢသူၣ်လၢသး အဃိဒီး ဘျီဘျီန့ၣ်ဒီး ပတဲလၢ တၢ်ပာ်လုၢ်ပာ်ပှ့ၤ တၢ်အိၣ်ဖျါလၢခိ တၢ်သူၣ်ထီၣ်ဘှီထီၣ်န့ၣ်ဒီး လၢသူၣ်လၢသးတဖၣ်အံၤန့ၣ် အကယၢၢ်အကံၢ်အစီ ဆံးလီၤစှၤလီၤ. အဃိန့ၣ်လံာ်စီဆှံတတီၤန့ၣ် ပာ်ဖျါထီၣ်ဝဲဒၣ် သုမ့ၢ်ယွၤအခု သုမ့ၢ်ယွၤတၢ်သူၣ်ထီၣ် အဝဲန့ၣ်တၢ်လီၤဆီဒၣ်တၢ် ပမ့ၢ်ကွၢ်တကပၤအီၤဒုဒု ပတဲသ့လီၤ. အဃိသတးဒီးဖဲအံၤန့ၣ် လီၤဆီဒၣ်တၢ် မဲာ်ညါန့ၣ် ဟ့ၣ်ဂံၢ်ဘါပှၤဝဲဒၣ် ဖဲန့ၣ်ကတိၤတၢ် ယပာ်လီၤလံတၢ်ခီၣ်ထံးလံ, ဒီးပှၤဂၤသူၣ်ထီၣ်လၢအဖီခိၣ်လီၤ. ဘၣ်ဆၣ်ဒီးသူၣ်ထီၣ်လၢအဖီခိၣ်ဒ်လဲၣ်ဒ်လဲၣ်န့ၣ် မ်ပလီၢ်သးစုာ်စုာ်တက့ၢ်. ဝဲန့ၣ်တၢ်ခီၣ်ထံး လၢတၢ်သူၣ်ထီၣ်အခီၣ်ထံးန့ၣ် မ့ၢ်ဒၣ်ပဝဲဒၣ် ယွၤအပှၤဂီၢ်မုၢ်, ယွၤဖိယွၤလံၤ အဘူးကတၢၢ် ပတဲလၢပတၢ်စံးပာ်ကရူၢ်ဘၣ်မူဘၣ်ဒါ အဃိန့ၣ်ဒီး မ့ၢ်ပီၢ်လီဖးဒိၣ်တခါ တၢ်သူၣ်ထီၣ်အခီၣ်ထံး အဃိန့ၣ်ဒီး ပမ့ၢ်ယွၤပှၤမၤသကိးတၢ်တဖၣ် အဃိဒီးတဲဒၣ်ဘၣ်ပလီၢ်သး, ဘၣ်ပလီၢ်သး မ်ပလီၢ်သးစုာ်စုာ်တက့ၢ်. အဃိဒီး ဘၣ်ပလီၢ်သးလၢတၢ်အါမံၤအါဂ့ၢ်လီၤ. ပမ့ၢ်ဖးဆူမဲာ်ညါန့ၣ် အဃိန့ၣ်ဒီး တၢ်လၢကဘၣ်ဒံးဘၣ်ဒွး တၢ်လၢက ပတဲလဲၣ် မၤတ့ၢ်ဖး မၤဟးဂီၤ မၤလီၤပှီၢ်တၢ်အိၣ်ဝဲအါမး. အဃိန့ၣ်ဒီး လီၤဆီဒၣ်တၢ် တၢ်သူၣ်ထီၣ်အံၤန့ၣ် ပသူၣ်ထီၣ်လၢ ခဲအံၤန့ၣ် ပာ်ဖျါထီၣ်ဝဲဒၣ်ဖဲန့ၣ်န့ၣ် လၢဃုာ်ဒီး ဝဲခိၣ်နၢ်လၢဘၣ်တီခိၣ်ရိၣ်မဲ ဃုာ်ဒီးပှၤမၤတၢ်ဖိ ဃုာ်ဒီး ဟီၣ်ခိၣ်ဒီဖျၢၣ် ကညီတၢ်ထုကဖၣ်ကရၢ ဃုာ်ဒီးပှၤကညီဒီကလုာ်လၢအိၣ်လၢကီၢ်ပူၤကီၢ်ချၢအလိၤဒီး ပၢပၢက့ၤတၢ်မူခဲအံၤဒီးဆူညါ လီၤစိၤလီၤထီတက့ၢ်. အၤမ့ၣ်, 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 အၤမ့ၣ်. အဝဲအံၤ ဘၣ်ဃးတၢ်သူၣ်ထီၣ်အသီတဖျၢၣ် ဆီလီၤဝဲဒၣ်တၢ်ခိၣ်ဆူ မဟါဂီၤခီအဃိသတးဒီး တနံၤညါအံၤန့ၣ် အဝဲသ့ၣ် မဟါဂီၤတနံၤညါလၢခူၣ်လီၤတၢ်ပူၤဝံၤလံ, တနံၤညါဟဲအိၣ်လီၤလၢ ကလူလီၤဝဲဒၣ် ကၠီပိ ဆီလီၤတၢၢ်အဂီၢ်, အဃိသတးန့ၣ် အတၢၢ်စ့ၢ်ကီးန့ၣ် ထံၣ်ဝဲဝံၤလံ, ကထိဝဲလၢယံၤဘီ, အဝဲသ့ၣ်တၢၢ်လၢကဆီလီၤသ့ၣ်တဖၣ် လၢကဖီၣ်ဝဲလိၤ, ဝံၤဘျီန့ၣ်န့ၣ်ဒီး ကထိးဘျ့ဝဲလၢယံၤဘီ အဝဲန့ၣ်ဟီဒ်လၢ ပှၤမၤတၢ်ဖိလဲၤတမါ တနံၤဒဲး, အဝဲန့ၣ်ခီလၢန့ၣ်ဟီန့ၣ် တၢ်လၢပှၤလါလါတဖျၢၣ်န့ၣ်ဟီန့ၣ် တၢ်အီၣ်မ့ၤလီၤ. ဒီးတနံၤညါအံၤခီဒ် မိၢ်လ့ၤဝၣ်သးဒ် မူခိၣ်ကလံၤသီၣ်ဂီၤဒ်တရှဲဘၣ်, တၢ်အၢၣ်ခံသူၣ်ကပ့ၤမး လၢရွှေကျင်တကပၤ, အဝဲလိၤဒိးလီၤလၢရွှေကျင်တကပၤ, ဒီးတၢ်ခံးရၣ်မး, မူခိၣ်အၢၣ်မူခိၣ်ခံးရၣ်, အဃိသတးန့ၣ်ဒီး တနံၤညါအံၤဒ် အကစးထီၣ်လူဝဲဒၣ်ကၠီပိ ဒီးကထိဝဲယံၤဘီ,